ကဲ, ကစၢ်ယွၤန့ၣ်ဂ့ၤဝဲနီၤ. ဒီပုၢ်ဝဲၢ်သ့ၣ် ကစၢ်ယွၤန့ၣ်ဂ့ၤဝဲ. ဟဲက့ၤလၢကစၢ်ယွၤအအိၣ်, ကစၢ်ယွၤန့ၣ်ဂ့ၤဝဲနီၤ. လၢ October 11 သီ 2024 န့ၣ် ယတဲဘၣ်ဃးလၢ ကစၢ်ယွၤပျဲယၤ ဟီၣ်ခိၣ်ကဟိး တၢ်ကဟးဂူာ်ဟးဂီၤ လီၤဘီၣ်န့ၣ် လၢထီၣ်ပှဲၤထီၣ်လၢယၤ တနံၤညါအံၤန့ၣ်, အၤမ့ၣ်. တၢ်လၢ လၢပျၢ်ဒ်လဲၣ်, ပမၤလိ ပြောမလဲ တခြားနေ့နဲ့မတူဘူး ရေကြီး စိန်နှမောင်းတွေလာမယ် hurricane တွေလာမယ်နော် ပျက်စီးမှုတွေများမယ် အစာခေါင်းပါးတွေဖြစ်လာမယ် ဘုရားဖော်ပြတယ် အဲ့ဒါတော့ ဘုရားဖော်ပြတယ် ဒီနေ့မှာ တခြားနေ့နဲ့မတူဘူး ရေကြီး မြေငလျင်လှုပ်တာ စစ်ပွဲတွေဘာတွေနော် တခြားနေ့နဲ့မတူဘူး ဘုရားကျွန်တော့်ကိုပေးမြင်တယ် ဘုရားကျွန်တော့်ကို message ပေးတယ် အဲ့ဒါကြောင့်မို့ နောင်တရကြပါ ဘုရားလှည့်လာပါ Tukola. အဝဲကဲဝဲဒၣ်လၢ October 11 သီ 2024 တဲဘၣ်ဒၣ် မံၤကလ့ၤ ဘၣ်မနုၤလဲၣ် ကစၢ်ယွၤပျဲယၤ ဟီၣ်ခိၣ်ဃိးဒီးတၢ်လီၤမုၢ်လီၤဘှီန့ၣ် ဟဲထီၣ်ဖးဒိၣ်ယဲ အဃိန့ၣ် တၢ်လၢကစၢ်ယွၤပျဲယၤသ့ၣ်တဖၣ်တနံၤခဲအံၤန့ၣ် 2025 န့ၣ် October November December ခဲအံၤပှဲၤလၢဝဲလီၤ January February March ယဲၢ်လါ ယဲၢ်လါ လၢထီၣ်ပှဲၤထီၣ်လံထံဧါ OK ပမ့တမ့ၢ်ကစၢ်ယွၤအခ့အပှၤမးန့ၣ် ပတတဲသုဘၣ်. ကစၢ်ယွၤ မ့တမ့ၢ်လၢ ဘၣ်မနုၤဃိလဲၣ် လံာ်စီဆှံတဲဝဲဒၣ် ပဝဲဒၣ်သ့ၣ်တဖၣ်ဘၣ်နဲၣ်လံာ်စီဆှံနီၤ ဘၣ်ဃးဒီး လွံၢ်မိၤၡ့ ဆၢဒိၣ် 12 ဆၢဖိ 6 န့ၣ် ဝံမ့ၢ်အိၣ်လၢသုကျါတဂၤဂၤဒီး ဝံမ့ၢ်အိၣ်လၢသုကျါတဂၤဂၤန့ၣ် ယကဟဲတိာ်တၢ်ဒီးအီၤ လၢတၢ်ထံၣ်လၢညါ ဒီးလၢတၢ်မံမီၢ်ပူၤလီၤ. တဲဝဲနီၤ လၢတၢ်မံမီၢ်ပူၤ အဃိန့ၣ် တၢ်မံမီၢ်ပူၤလီၤ တဲဝဲ. အဃိန့ၣ် ကစၢ်ယွၤဟဲကတိၤတၢ်ဒီးပှၤ ဟဲဒုးထံၣ်ပှၤတၢ်လၢ vision ဟဲဒုးထံၣ်ပှၤတၢ်လၢ တိၤတၢ်ဒီးပှၤလၢတၢ်မံမီၢ် ယကတိၤတၢ်ဒီးပှၤလၢဟဲဒုးထံၣ်ပှၤတၢ်လၢ vision ယမး. အဃိန့ၣ် လွံၢ်မိၤၡ့ပူၤ လွံၢ်မိၤၡ့ ဆၢဒိၣ် 12 ဆၢဖိ 6 နမ့ၢ်ဖးဘၣ်န့ၣ် နကထံၣ်ဖဲလီၤ. အဃိန့ၣ် ပကဲဝံဧါ ပကဲကစၢ်ယွၤအခ့အပှၤ ပတဲဒၣ်နံၣ်လါပှဲၤအံၤန့ၣ် ထီၣ်ဘး လၢထီၣ်ပှဲၤထီၣ်ညါန့ၣ် နၤမးတလၢာ်ဘၣ်. ပှၤကညီကနၣ် ပှၤကညီတစူၢ်ကစၢ်ယွၤအကလုၢ်ဘၣ်ခဲအံၤ, ဆိကမိၣ်ဝံအိၣ်လၢလံာ်စီဆှံလီၤ, တစိၤဘၣ်တစိၤန့ၣ် ကစၢ်ယွၤအသးကၠီၣ်လီၤ ဃုထၢပှၤကညီ. လၢခံကွဲးနီၣ်တၢ်ဆၢဒိၣ် 20 န့ၣ် နမ့ၢ်ကဲကစၢ်ယွၤအခ့အပှၤန့ၣ် ကစၢ်ယွၤဟဲတဲနၤ ကစၢ်ယွၤဟဲတဲနၤ အခဲမုၢ်မဆါတနံၤညါ ဘၣ်မနုၤယဘၣ်သိၣ်လီၤသီလီၤတၢ်လၢတၢ်လၢယ live ပူၤလၢ Facebook ပူၤလၢ YouTube ပူၤဧါ, ယတဲဒၣ်သ့ၣ်တဖၣ်န့ၣ် ကစၢ်ယွၤအသးမ့ၢ်တသိၣ်မၢယၤဘၣ် ယတမၤဘၣ်. ပှၤဆိကမိၣ်လၢပဟးတဲမကၢ်တၢ် ပဟးသိၣ်မကၢ်တၢ် တၢ်မုၢ်မဆါတနံၤညါ ပှၤမၤကစၢ်ယွၤတၢ်မၤ ဆိကမိၣ်လၢမၤကစၢ်ယွၤတၢ်မၤ မၤကစၢ်ယွၤတၢ်မၤဂ့ၤ အတလိၤလိာ်သးဒီးကစၢ်ယွၤအတၢ်အိၣ်မူန့ၣ် နကွၢ်မုၢ်မဆါမၤကစၢ်ယွၤတၢ်မၤ လဲၤမၤ entertainment လၢသရိာ် ကဘၣ်ဃုယွၤမဲာ်တံၢ်တံၢ်နီၢ်နီၢ် ကဘၣ်ဂ့ၤသးလၢကစၢ်ယွၤအိၣ်လီၤတံၢ်လီၤဆဲး ကဘၣ်ဃုကစၢ်ယွၤ လဲၤဟးသးဝံၣ်တၢ်ဟးမၤနံၤလါဖးလဲၤဟးဒ့ တၢ်ဝဲန့ၣ်တမ့ၢ်တၢ်ဟဲခီဖျိလၢသူၣ်လၢသးဘၣ်. Church တကွၢ်ဒုး ကစၢ်ယွၤတဲဝဲတနံၤညါ ကစၢ်ယွၤတဲဝဲခဲအံၤန့ၣ် အတကနၣ်ဘၣ်ဃိန့ၣ် နကွၢ်န့ၣ် သံဒီဒူၣ်န့ၣ် ကစၢ်ယွၤပျၢ်လီၤခ့ပှၤ ကစၢ်ယွၤတဲတဲလၢကိာ်ပူၤ တဲတဲလၢအခ့အပှၤန့ၢ်ဘၣ် ကစၢ်ယွၤတရူးဟီၣ်ခိၣ်လီၤန့ၣ် ကစၢ်ယွၤတရူး ကစၢ်ယွၤဟ့ၣ်ဝဲ message ပတဲ တဘျီသးတပီၢ်ယၢ်လီၤက့ၤသးသံဒီဒူၣ်န့ၣ် ဟးဂီၤဒီဒူၣ် အံၤကစၢ်ယွၤပျးဒီးယၤလၢ ယလဲၤလၢ Kansas City ယလဲၤပလဲၤမၤတၢ်မူထီၣ်ဂဲၤထီၣ်လၢ Kansas City ကစၢ်ယွၤပျးအံၤက့ၤ အမဲရကၤပှၤကဟဲဒုးထံကီၢ် ပှၤကဟဲဒုးတၢ်ကဟးဂူာ်ဟးဂီၤဒီဒူၣ် ဒ်သိးအမၤသးဒ်သိးဟီၣ်ခိၣ်အကတၢၢ်လီၤ. ကျိဖးဒိၣ်တမျိာ်သၣ်ကစၢ်ယွၤပယၤယၤန့ၣ် တၢ်လီၤပျံၤလီၤဖုး ဖဲန့ၣ်မးပကစံၣ်ဒၢးထီၣ်ကဘီယူၤပှ့ၤ ကဘီယူၤလဲၤမၤဘၣ်တချုးလၢၤဘၣ်. ခီကွၢ် ယတဲဘၣ် ယတဲဘၣ်န့ၢ်ဘျၢၣ်လၢ်လံ ယအိၣ်လၢယ Facebook အလီၢ်လံၤပူၤန့ၣ် အိၣ်လၢအလီၢ်လံၤပ့ၤလံအလီၢ်လံၤဒိၣ်န့ၣ် Be careful ဒီပုၢ်ဝဲၢ် သုဆိကမိၣ်လၢ သုကပာ်ဖှိၣ်တၢ်လၢထးသုပှၢ်ဝဲ သုလၢကစၢ်ယွၤဘီမုၢ်န့ၣ် သုမၤမနုၤလဲၣ် သုနာ်ကစၢ်ယ့ၣ်ၡူးခရံာ် သုမၤလၢမနုၤလဲၣ် သုကကဲထီၣ်သုကမၤအီၤ သုကပၢဆၣ်ဒီးသုဟံၣ်ပှ့ၤဃီပှ့ၤဒီးဝံၤလၢ် လၢကစၢ်ယွၤဘီမုၢ်အဂီၢ်န့ၣ် နပာ်ဖှိၣ်မနုၤလံလဲၣ်န့ၣ် တဖျးမဲာ် နတသ့ၣ်ညါတၢ်နီတမံၤဘၣ် တၢ်တဒူၣ်န့ၣ် သံဒီဒူၣ်သံလီၤတဖိးဒီဒူၣ်ဟးဂီၤ အတသ့ၣ်ညါတၢ်နီတမံၤဘၣ်န့ၣ် လၢကစၢ်ယွၤအဂီၢ်န့ၣ် မ့ၢ်တမၤဘၣ်တၢ်နီတမံၤဘၣ်န့ၣ် လီၤသးအုးပှၢ်လီၤ. ကစၢ်ယွၤတဲဒၣ် ကစၢ်ယွၤတဲဒၣ်ခီဖျိဒၣ် အဃိန့ၣ် သုနၢ်ကိးရ့ၣ် သုလီၤဂာ်ဒ်သိးလၢစီၤနိအၤအစိၤလီၤ. ဘၣ်မနုၤလဲၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အါတက့ၢ်န့ၣ် အါတက့ၢ် ယကွၢ်လီၤန့ၣ် အိၣ်ထဲ religion လဲၣ်လဲၣ်လီၤ. ကစၢ်ယွၤန့ၣ် ပာ်ဖျါထဲ religion လဲၣ်လဲၣ်လီၤ. တဲလၢဘါယွၤချ့သးလၢပှၤခရံာ်ဖိ No, အသးန့ၣ်တကဆှီဘၣ်, အသးန့ၣ်တဘူးဒီးကစၢ်ယွၤဘၣ်. အအိၣ်မူတၢ်တကျးဒါလီၤ တဲဘါယွၤဂ့ၢ်ချ့သးဝဲ သုဘါကစၢ်ယွၤကန့ၣ်တဂ့ၤ, ယတဲသုမုၢ်တနံၤကကဲထီၣ်သုတၢ်ကလီကလီ. သုနာ်ကစၢ်ယွၤကန့ၣ်တဂ့ၤ. အၤမ့ၣ်. အခဲအံၤန့ၣ် ဟးဂီၤဒီဒူၣ်လံ ခီကွၢ်အိၣ်ဒံး. အခဲအံၤယတဲဘၣ်လၢယ Facebook အပူၤကွံာ်ခံလါသၢလါလွံၢ်လါ တၢ်ကကဲထီၣ်သးဒံး, တၢ်ကကဲထီၣ်သးခဲအံၤလၢကျိလၢဝၣ် လၢလီၤဂာ်ဒ်သိးတၢ်တၢးဖးဒိၣ်လီၤ. ကစၢ်ယွၤပျဲ ပှၤမ့ၢ်က့ၤအိၣ်လၢထံကျိ ထံခံထံကွၢ်န့ၣ် ကပူၤလီၤ. ကစၢ်ယွၤပျဲန့ၣ်ဖးန့ၣ်လီၤ. ကဘီယူၤအမဲရကၤ ကဘီယူၤပျီပ့ၤကၠီ ပှၤစံၣ်ကိးပသူညါ စံၣ်တလဲခံတလဲခိၣ်ညါန့ၣ် တၢ်ကကဲထီၣ်သးဒံး ခီကွၢ်. အဃိန့ၣ် ဒီပုၢ်ဝဲၢ်ဃ့ညါ အခဲအံၤတၢ်လၢယတဲသ့ၣ်တဖၣ်အံၤ လၢထီၣ်ပှဲၤထီၣ်လံ, ယတဲပျး ယဲၢ်လါလီၤ. သုပအိၣ်မူဒၣ်လၢမုၢ်နံၤခံကတၢၢ်, ပအိၣ်မူဒၣ်လၢမုၢ်နံၤခံကတၢၢ်, ယကဖးယံၤသုလၢအဝဲခံကွဲးနီၣ်တၢ်အဆၢဒိၣ် 20 ဆၢဖိ 20 န့ၣ်, တဲဝဲဒ်လဲၣ်နီၤ, ယကဖးလၢအကတၢၢ်တဒ့လီၤ. စီၤယဟိ, ဒီးမုၢ်ဆ့ၣ်ထီၣ်န့ၣ်ဂဲၤဆၢထၢၣ်ဂီၤဂီၤဒီးလဲၤထီၣ်ဆူပှၢ်မုၢ်ကနၢ, ပှၢ်မုၢ်ကနၢကတိၤ, ပှၢ်မုၢ်ကနၢကကိၤ, ဒီးတုၤအလဲၤထီၣ်ဒီးစီၤယဟိၤၡဖးဆၢထၢၣ်ဒီးစံးဝဲ, ကနၣ်ယကလုၢ်တက့ၢ်, ယူဒၤအဖိ, ဒီးပှၤအိၣ်ဆိးဝဲလၢယရူၤၡလ့ၣ်ဧၢ, နာ်က့ၤယွၤသုကစၢ်တက့ၢ်. ဖဲန့ၣ် ကစၢ်ယွၤအကဲစီၤယဟိၤၡဖးန့ၣ် ကဲကစၢ်ယွၤအကဲ, နအတဲဘၣ်ပှၤဂီၢ်မုၢ်ဝၤရူၤၡလ့ၣ် နာ်က့ၤ, နာ်က့ၤယွၤသုကစၢ်တက့ၢ်, ဒီးကအိၣ်ဂၢၢ်ဆိးကျၢၤသုလီၤ. နာ်အဝံတဖၣ်တက့ၢ်, ဒီးသုကဘီၣ်ထီၣ်ညီထီၣ်လီၤ. သုတနာ်ဝံ, သုတနာ်ကစၢ်ယွၤအခ့အပှၤလၢတဲ သုနာ်လၢသုတၢ်အိၣ်ဖှိၣ်သရၣ်, သုဒီကမုၢ်ဒီကမုၢ်န့ၣ် သုတပျံၤလီၤသုသးဘၣ်. သုတနာ်ကစၢ်ယွၤကလုၢ်ဘၣ်, သုတနာ်ဝံကလုၢ်ဘၣ်, သုတနာ်ဘၣ်, သုနၢ်ကိးကလုၢ်နၤ. ဘၣ်မနုၤဃိလဲၣ်, ပှၤကမၤတၢ်မူထီၣ်ဂဲၤထီၣ်တအဲၣ်, ကိးလီၤချ့သးပှၤခရံာ်ဖိ, ချ့သးလၢပှၤဘါယွၤဖိ, ပှၤစံးထီၣ်ပတြၢၤကစၢ်ယွၤတအဲၣ်, ပှၤမၤပှၤကဟီထီၣ်တၢ်နါတအဲၣ်, ပှၤကမၤတၢ်မူထီၣ်ဂဲၤထီၣ်, ပှၤဒိးသးစၢ်သ့ၣ်တဖၣ် ကဒိးန့ၢ်ဘၣ်, ကဒိးန့ၢ်ဘၣ်သးတၢ်ထူၣ်ဖျဲး, သုကဲတၢ်ခိတၢ်နၢ်သုတြီတၢ် တၢ်စံးထီၣ်ပတြၢၤမး မၤတၢ်စံးထီၣ်ပတြၢၤမး မ့ၢ်တန့ၢ်ဘၣ်န့ၣ် သ့ၣ်ညါမုၣ်ကီၤလံၢ်တၢ်အိၣ်ဖှိၣ်ဒၣ်, မုၣ်ကီၤလံၢ်ဆ့ၣ်နီၤ မုၣ်ကီၤလံၢ်သူသုတၢ်အိၣ်မူ သုဆိကမိၣ်လၢသုချ့လီၤသး, သုကမၤလၢကစၢ်ယွၤမဲာ်ညါန့ၣ် ယတဲသု သုလီၤသးကညီၤတပှၢ်လီၤ, ယတဲနၤ လီၤသးကညီၤတပှၢ်လီၤ, သုလၢကစၢ်ယွၤမဲာ်ညါ လီၤသးကညီၤတပှၢ်လီၤ မုၢ်မဆါတနံၤညါ တလံၣ်သုဘၣ် လီၤသးကညီၤတပှၢ်လီၤ. ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိ ကကဲအကရၢဒ်လဲၣ်ဒ်လဲၣ် တမ့ၢ်တၢ်ရ့ဒိၣ်ဘၣ်. တၢ်ရ့ဒိၣ်လၢကစၢ်ယွၤအလၤကပီၤဖျါထီၣ်, သူၣ်ဘီၣ်သးစၢ်သ့ၣ်တဖၣ်န့ၣ် ကဒိးန့ၢ်ဘၣ်ခရံာ်အတၢ်ဒိးဘျၢလၢသးစီဆှံဒီးမ့ၣ်အူ, ပှၤသ့ၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပမိၢ်ပပၢ်ပဖံဖုသ့ၣ်တဖၣ်န့ၣ် တူၢ်လိာ်က့ၤတၢ်သ့ၣ်တဖၣ်အံၤ လၢခရံာ်ကဒိးဘျၢသုလၢသးစီဆှံမ့ၣ်အူ, ခရံာ်မ့ၢ်ဒိးဘျၢထီၣ်သုလၢမ့ၢ်ခရံာ်အသးမးလီၤ. သးစီဆှံမ့ၣ်အူမး သုကအဲၣ်ကစၢ်ယွၤ, သုကပျံၤကစၢ်ယွၤ, ခရံာ်အသးန့ၣ်ကလီၤလၢသုလိၤ, သးဝဲန့ၣ်ကအဲၣ်ကစၢ်ယွၤ, သးလၢအကအဲၣ်တၢ်မ့ၢ်တၢ်တီ, သးတမ့ၢ်လၢအအဲၣ်လၢနတၢ်ကရၢကရိသး, ယတဲသု အဃိန့ၣ်မ့ၢ်တၢ်လၢအလီၤတံၢ်လီၤတၢ်လီၤ. ပဟဲအိၣ်မူလၢဟီၣ်ခိၣ်ချၢတကၠိၢ်လီၢ် ပဟဲ enjoy ဘၣ်ကစၢ်ယွၤတၢ်မၤ, ပဆိကမိၣ်လၢပတၢ်မၤ, ပဟံးဒံးအါနၤ, ပဟံးဒံးအတၢ်သ့ၣ်တဖၣ်န့ၣ် ပလီၢ်သုသး, ယကတဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, ယတဒုးတၢ်ဘၣ်ညီမး ယတဲသုလီၤ, တဒုးတၢ်ဘၣ်, ယတဲသုလၢတၢ်မ့ၢ်တၢ်တီ သုမ့ၢ်တတူၢ်လိာ်ဘၣ်န့ၣ် မုၢ်ကအိၣ်ဝဲတနံၤန့ၣ် ကစၢ်ယ့ၣ်ၡူးခရံာ်ကကျဲၤသု ဖဲသုတဘၣ်တၢ်ကျဲၤသုဘၣ်န့ၣ် ကစၢ်ယွၤအခ့အပှၤတဲသု, ဝံတဲသု, ဝံတဲဝံတဲတုၤလၢ ဝံလၢလံာ်စီဆှံကၠိ တုၤလၢဝံတုၤလၢခဲအံၤန့ၣ် သုတကနၣ်ဒံးဘၣ်. သုတနာ်ကစၢ်ယွၤအကလုၢ်ကထါဘၣ်, သုတနာ်ဝံကစၢ်ယွၤပျၢ်လီၤအခ့အပှၤဘၣ်, သုတနာ်တၢ်လၢကစၢ်ယွၤ, သုတသ့ယူးယီၣ်ပာ်ကဲ, သုတသ့အီၣ်နီၢ်တၢ်ဘၣ်, သုတသ့ပာ်ဒိၣ်ဝဲဒၣ်ယွၤအသးတဂၤန့ၣ်, ယွၤအသးန့ၣ် ဟဲအိၣ်လၢပှၤပူၤ, ဟဲအိၣ်လၢကစၢ်ယ့ၣ်ၡူးခရံာ်မ့ၢ်တဟဲဟ့ၣ်ပှၤဘၣ်န့ၣ် တၢ်သ့ၣ်တဖၣ် ပထံၣ်တသ့ ပမၤတသ့, ပမၤတဘၣ်ဘၣ် ပထံၣ်တသ့ဘၣ်. သုတဲသုဘၣ်ယ့ၣ်ၡူး, တၢ်လၢယ့ၣ်ၡူးမၤ သုတအိၣ် သုတကနၣ်, သုတဟ့ၣ်ယ့ၣ်ၡူးအလီၢ်သု, ဆ့ၣ်နီၤထဲလီၢ်ဆ့ၣ်နီၤလဲၤလဲၤ သုဂုာ်ထဲတၢ်သ့ၣ်တဖၣ်လဲၣ်, သုဆိကမိၣ်လီၤသုသး သုတမဲာ်ဆှးယၤ, သုကမဲာ်ဆှး, ယတဲသုမုၢ်ကအိၣ်တနံၤသုက့ၤလၢန့ၣ် သုထံၣ်တၢ်လၢနီၢ်ခိလဲၤလဲၤလီၤ. အဃိန့ၣ် ဆိကမိၣ် တၢ်လၢပတဲဒၣ်န့ၣ် ကစၢ်ယွၤမ့ၢ်တမၢဘၣ် ပတထီၣ်လၢ် ပတတဲတၢ်ဘၣ်, ပတဟးမၤမၤကါတၢ်ဘၣ်, ပတပျုၢ်တူၢ်ယူၤလၢကစၢ်ယွၤဒ်အံၤဘၣ်, အနံၣ်အလါပှဲၤ ကစၢ်ယွၤမ့ၢ်တမၢတၢ်မၤ, ပကဆိလီၤခိၣ် ပကမၤအီၣ်ပကစၢ်တၢ်မၤ ပကမၤအီၣ်ပကစၢ်စုပှဲၤ, ခီဖျိလၢကစၢ်ယ့ၣ်ၡူးခရံာ်အဃိလီၤ. တၢ်လၢပမၤသ့ၣ်တဖၣ် အဃိန့ၣ် တၢ်လၢ တၢ်သ့ၣ်တဖၣ်ကမၤသးန့ၣ် ခီဖျိလၢကစၢ်ယွၤန့ၣ် အဲၣ်ဘၣ်ပဝဲသ့ၣ်တဖၣ်န့ၣ် ဟ့ၣ်လီၤပှၤဝဲဒၣ် တၢ်ကစီၣ် ဟ့ၣ်ပှၤတၢ်ကစီၣ်အဃိ ပတဲအီၤဒီးလၢလီၤပှဲၤလီၤ. အၤမ့ၣ်. ယဟဲက့ၤလၢကစၢ်ယွၤအိၣ်ဘၣ်လံဒီပုၢ်ဝဲၢ်, you have to put denomination behind, put Jesus first. ပာ်ကစၢ်ယွၤလၢနီၣ်ဂံၢ်တၢ တၢ်ခဲလၢာ်န့ၣ် ပာ်ကစၢ်ယွၤလၢနီၣ်ဂံၢ်တၢ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးအံၤဃ့ကညးန့ၣ်, ပာ်ကစၢ်ယွၤဃုကစၢ်ယွၤနီၢ်ကီၢ်, တဘၣ်မၤဝံလ့ဝါလါလၢသရိာ်ပူၤလၢ ဝံလ့ဝါလါလၢကဲထီၣ်ပှၤခရံာ်ဖိ, လဲၤထဲတၢ်ဖံးတၢ်ညၣ် အိၣ်မူထဲတၢ်ဖံးတၢ်ညၣ် မၤထဲမုၣ်ကီၤလံၢ်တၢ်ဖံးတၢ်မၤ လၢတဂ့ၤ အဆၢကတီၢ် နတတၢ်တၢ်န့ၣ်ဘၣ်, ကစၢ်ယ့ၣ်ၡူးခရံာ်ဟဲပှ့ၤနၤဝံၤလံ, အဃိနတတၢ်တၢ်မၤဒ်န့ၣ်ဘၣ်, မၤတဂ့ၤ, ဟ့ၣ်အီၤမုၣ်ကီၤလံၢ်အခွဲးတဂ့ၤ, မၤလၢကစၢ်ယွၤလၤကပီၤအဂီၢ်ခဲလၢာ် မၤဖျါထီၣ် လၢနကဘၣ်ဘူၣ်ထီၣ်ဘါထီၣ်ယွၤ, ဘူၣ်ထီၣ်ဘါထီၣ်ယွၤလၢတၢ်မ့ၢ်တၢ်တီ, ဘူၣ်ထီၣ်ဘါထီၣ်ယွၤလၢကစၢ်ယွၤအသးအိၣ်တၢ်လီၢ်, ယွၤ တၢ်အိၣ်ဖှိၣ်တဖျၢၣ်န့ၣ် ယွၤအသးမ့ၢ်တအိၣ်ဘၣ်န့ၣ် လီၤပျံၤကုၢ်လီၤ. အိၣ်ထဲတၢ်ဘူၣ်တၢ်ဘါအသးအမၤတၢ်လဲၣ်လဲၣ်. ယကွၢ်လၢမုၢ်မဆါနံၤညါ ယတဲသုလၢလၢလီၤ, ယကဲအါတက့ၢ် religion လဲၤလဲၣ်လီၤ, တကိးလီၤသးလၢပှၤခရံာ်ဖိ religion လဲၤလဲၣ်လီၤ, တဒိးန့ၢ်ဘၣ်ခရံာ်ဘၣ်. Be careful. သုမ့ၢ်ဒိးန့ၢ်ဘၣ်ခရံာ်အသးန့ၣ် သုတၢ်အိၣ်မူတမ့ၢ်ယၤဘၣ်. မနုၤမးတၢ်အံၤ ပှၤယူဒၤဖိ ပှၤဟ့းလ့ၣ်ဖိ ပှၤကုၢ်ရိပိာ်မုၣ်အိၣ်ပှၤ, နကမၤန့ၢ်ဒၣ်ခရံာ်အလၤကပီၤ, နကွၢ်လီၤထံၣ်ယဲ, ကစၢ်ယွၤသးကဘၣ်ဒိထဲလဲၣ် နကွၢ်လီၤသရိာ်, လဲၤမၤလၢတၢ်, လဲၤမၤလၢ entertainment လဲၤသးဝံၣ်လၢ love song, လဲၤမၤသးဖှံလီၤသးလၢတၢ်န့ၣ် လၢကစၢ်ယွၤအလၤကပီၤထီၣ်တမၤဘၣ်န့ၣ်, ဟးမၤမနုၤကလဲၣ် တၢ်သ့ၣ်တဖၣ်. ယတဲသုမုၢ်မဆါတနံၤညါ သုတမ့ၢ်ဃၣ်က့ၤသုသးဘၣ်ဒီး ယတဲသု သုတဘၣ်ဆိကမိၣ်တဂ့ၤ, ပူၤထဲစီၤနိအၤဟံၣ်ဖိဃီဖိလီၤ. စီၤ သးဝဲန့ၣ်မၤတၢ်လၢမုၢ်မဆါတနံၤညါ, တစိၤဘၣ်တစိၤ, တဘၣ်ဆိကမိၣ်တဂ့ၤ. နချ့လိာ်သးပှၤခရံာ်ဖိ, နကိးလိာ်သးပှၤခရံာ်ဖိ, နတဲလိာ်သးလၢနမံၤကအိၣ်လၢလံာ်မူန့ၣ် မ့ၢ်တၢ်လၢအရ့ဒိၣ်လီၤ. ကစၢ်ယွၤတခဲနလီၢ်နလၤ, ကစၢ်ယွၤတခဲနဆၢဘၣ်, ကစၢ်ယွၤခဲလၢတၢ်မၤလၢနမၤအဘၣ်အသး နမၤလၢပှၤကညီတၢ်မၤ, နမၤန့ၢ်ယွၤတၢ်မၤ, နမၤတၢ်မၤဒ်လဲၣ်. နတူၢ်လိာ်ကစၢ်ယွၤအခ့အပှၤ, နတူၢ်လိာ်ယွၤအခ့အပှၤ, ယွၤအတၢ်မၢပှၤ, နတူၢ်လိာ်ဝံကလုၢ်ကထါ နလဲၤတၢ်တလိၤတဘၣ်ဘၣ်အဃိန့ၣ် ကစၢ်ယွၤပျၢ်လီၤ. ပလဲၤတၢ်တလိၤတဘၣ် ကစၢ်ယွၤဟ့ၣ်လီၤဝဲတၢ်ဝဲ, ဒီးပကဘၣ်ဒိကနၣ်ဝဲဒၣ်ယွၤအပှၤကညီသ့ၣ်တဖၣ်ကလုၢ်. ပအိၣ်မူတကျးဒါ ပမၤတကျးဒါန့ၣ် အကျိၤတလိၤဘၣ်အဃိန့ၣ် ကစၢ်ယွၤထံၣ်ဝဲန့ၣ် ဒီးဝဲတၢ်ဆၢကတီၢ်တအိၣ်လၢၤဘၣ်. ယတဲနၤလိၤလိၤလီၤ တၢ်ဆၢကတီၢ်တအိၣ်လၢၤဘၣ်. No time. Okay. No time. No time. သုမ့ၢ်အိၣ်မူဒံး စဘၢစဘၢဒီး မၤစၢ်ခီ. ယဲယတဲဒီးတၢ်သွံၣ်ပူၤဟံၣ်ခိၣ်လီၤ. ယတဲဝံၤလံ သုဒိကနၣ် သုတဒိကနၣ်န့ၣ် တၢ်အိၣ်လၢသုစုပူၤလီၤ. အၤမ့ၣ်. အၤမ့ၣ်. အိၣ်လၢဂ့ၤကိးဂၤဒဲး, အိၣ်လၢဂ့ၤကိးဂၤဒဲးနီၤ, အဝဲကစၢ်ယွၤပာ်ဖျါယၤတၢ်တနံၣ်ညါအံၤန့ၣ် ကစၢ်ယွၤ ကတၢ်ကဟးဂူာ်ဟးဂီၤကအါန့ၢ်နံၣ်အဂၤန့ၣ် ကစၢ်ယွၤပျဲယၤလၢကလံၤမုၢ်လီၤ, ကလံၤမုၢ်လီၤတၢ်ဟးဂူာ်ဟးဂီၤထံဒိၣ်ခိၣ်ယွၤ ဟီၣ်ခိၣ်ဟိတၢ်သ့ၣ်တဖၣ်န့ၣ်နီၤ, ကစၢ်ယွၤတဲဝဲတနံၣ်ညါအံၤန့ၣ် ဒီး ထီခိၣ်ဒီဘ့ၣ်န့ၣ် တၢ်ကမၤသးဝးဝး ဒီး ကစၢ်ယွၤပျဲယၤ, ကစၢ်ယွၤပျဲလၢထံဒိၣ်ခိၣ်ယွၤကလံၤမုၢ်လီၤ ပှၤဘၣ်ကီဘၣ်ခဲကးလီၤ, တဒ်သိးနံၣ်အဂၤဘၣ်, ကရၤန့ၢ်နံၣ်ဂၤန့ၣ် အဃိန့ၣ် ပီၢ်ယၢ်လီၤက့ၤသး ဟဲက့ၤလၢကစၢ်ယွၤအအိၣ်, ဗမာလိုပြောမလဲ, တခြားနေ့နဲ့မတူဘူး, ရေကြီးတွေ, ဘေးတွေ ရေကြီး, စိန်နှမောင်းတွေလာမယ်, hurricane တွေလာမယ်နော်, ပျက်စီးမှုတွေများမယ်, အစာခေါင်းပါးတွေဖြစ်လာမယ်. ဘုရားဖော်ပြတယ်. အဲ့ဒါတော့ ဘုရားဖော်ပြ ဒီနေ့မှာ တခြားနေ့နဲ့မတူဘူး. ရေကြီး, မြေငလျင်လှုပ်တာ, စစ်ပွဲတွေဘာတွေနော်, တခြားနေ့နဲ့မတူဘူး. ဘုရားကျွန်တော့်ကိုပေးမြင်တယ်, ဘုရားကျွန်တော့်ကို message ပေးတယ်. အဲ့ဒါကြောင့်မို့ နောင်တရကြပါ, ဘုရားလှည့်လာပါ. မြေကလျင်လာပြီ, မြေကလျင်လာပြီ တွေ့လား. မြေကလျင်ဟဲလံနီၤ ဒီပုၢ်ဝဲၢ်, ယတဲဒၣ်န့ၣ် ကစၢ်ယွၤအသးဟဲဒိၣ်ထီၣ်သုသ့ၣ်ညါ, ယတဲဒၣ်မုၢ်ကဝံၤန့ၣ် ကစၢ်ယွၤသးဟဲဒိၣ်ထီၣ်ဟဲကလၤထီၣ်လၢယပူၤန့ၣ်, သုတသ့ၣ်ညါဘၣ်, ကစၢ်ယွၤအသးဟဲကလၤထီၣ်လၢယပူၤန့ၣ်, သုတသ့ၣ်ညါတၢ်နီတမံၤဘၣ်, ယသ့ၣ်ညါ, ဒ်သိးယဘါထုကဖၣ်န့ၣ်လၢ ယသးဟဲကလၤထီၣ်ကန့ၣ်အိၣ်တဘျီ, ယဘါထုကဖၣ်န့ၣ်လၢပှၤအူပှၤညီလၢအိၣ်လၢထံဂုၤသီလၢ ကးအံစ့ကၠံထံဂုၤသီန့ၣ်, ပှၤအူအီၤယဘါထုကဖၣ်ဘျါ, ပှၤအူအီၤယဘါထုကဖၣ် ကစၢ်ယွၤမၤဘျါ, ကစၢ်ယွၤမၤဘျါယဲ, အဘျီလၢအဆံလီၤ ယဘါထုကဖၣ်လၢကတၢၢ်တဘျီ ယသးဟဲဒိၣ်ထီၣ်, ယတဲလၢယဘါထုကဖၣ်တဘျီဃီသၢခံသၢန့ၣ်, ပှၤအူတၢ်ခံဂၤန့ၣ် လီၤဃ့ဘိ အုၣ်ဒီးပီးထီၣ်အကိာ်ပူၤ အုၣ်ဒီးအလိၤ အုၣ်ထီၣ်အထီသံဆီသံတဘျီဃီ ဘိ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  ယတဲလၢယကိာ်ပူၤန့ၣ် ဟဲထီၣ်ပၠါဃီ, ယသးန့ၣ်ဒ်သိးယတဲတဲဒၣ်ဘျီ ယဘါထုကဖၣ်ဒီး ယသးန့ၣ်ဟဲဒ်သိးဟဲကလၤထီၣ်သိးသဲဒိၣ်လီၤ, ယကိာ်ပူၤန့ၣ် ဟဲထီၣ်ဖျဲးလၢတၢခံသၢ ပှၤလၢအအူတၢ်န့ၣ်ကသံလီၤန့ၣ် လၢန့ၣ်တၢ်ရဲၣ်လီၤ, တၢ်မၤသးတၢ်ရဲၣ်လီၤ. ယတဲဒုးလီၤသုသး, ကစၢ်ယွၤအသးဟဲဒိၣ်ထီၣ်လၢမုၢ်နံၤခံကတၢၢ်အံၤ သုတသ့ၣ်ညါအီၤဘၣ်. ကစၢ်ယွၤတဲခီဖျိတၢ်လၢ အခ့အပှၤအဝံသ့ၣ်တဖၣ် သုတဒိကနၣ်ဘၣ်. စဲးမၤအီၤ စဲးဘါအီၤ စဲးလဲအီၤယါန့ၣ် လၢသုမၤကစၢ်ယွၤတၢ်မၤပူၤန့ၣ်, ယဲ ယအဲၣ်သုကိးဒံနီၢ်ဂၤဒဲးလီၤ. ယဃ့ဝံသးစူၤသုကိးဒံနီၢ်ဂၤဒဲးလီၤ လၢသုတဘၣ်အိၣ်မူလၢမၤကစၢ်ယွၤတၢ်မၤလၢ ငွေမသေဒိၣ်မစိၤန့ၣ် ခုအခုကိၢ်အီၤတကိၢ်လၢၤ, တမ့ၢ်လၢ နအီၣ်ဘၣ်ကစၢ်ယွၤအဘျုးအဖှိၣ်, ကစၢ်ယွၤအဘျုးအဖှိၣ် ကစၢ်ယ့ၣ်ၡူးကဟ့ၣ်နၤတၢ်အုၣ်က့ၤခီၣ်က့ၤလၢနကဟဲမၤ သဘှံးဒံးကစၢ်ယွၤတၢ်မၤန့ၣ်န့ၣ်, လၢကစၢ်ယွၤအလၤကပီၤကဖးထီၣ်, လၢကစၢ်ယွၤအသးစီဆှံကဂၢ်လီၤသးလၢဆၢပူၤ ပှၤကဒိးန့ၢ်ဘၣ်ကစၢ်ယွၤအသး, ပှၤကဒိးန့ၢ်ဘၣ်သးစီဆှံ, ကစၢ်ယွၤအသးသ့ၣ်တဖၣ်ကလီၤလၢပှၤလိၤဒီး ကစၢ်ယွၤအသးမ့ၢ်လီၤဘၣ်လၢနဖိမုၣ်ဖိခွါလိၤ ကအဲၣ်ကစၢ်ယွၤလဲၤလိၤ, ကအဲၣ်ကစၢ်ယွၤလဲၤလိၤလီၤ. နလိၣ်မၢဖးလံာ်စီဆှံလၢၤဘၣ်. အကစၢ်ကဖး ကစၢ်ကသူဝံသး သးဆၢသး ကစၢ်ကတဲတဂၤလၢ Facebook န့ၣ် အကစၢ်ကပျုၢ်တဂၤ ကဒိးန့ၢ်ဘၣ်, ပှၤလၢအတဒိးန့ၢ်ဘၣ်ကစၢ်ယွၤသးဘၣ်န့ၣ် အဆဲးသးလၢတၢ်ချၢဂ့ၤဖျဲၣ်ဂ့ၤဂ့ၤန့ၣ် ကဟးကွၢ်တၢ်ဘ့ၣ်ဆ့ကၤလဲၤလိၤလီၤ နဖိမုၣ်ဖိခွါသ့ၣ်တဖၣ်န့ၣ်. နတထံၣ်ဘၣ်, နဟ့ၣ်လီၤပျးဒီး phone အိၣ် 12 နံၣ် 13 နံၣ်နမၤန့ၣ် မ့ၢ်တဒိးန့ၢ်ဘၣ်ခရံာ်အသးဘၣ်န့ၣ် ကကွၢ်တၢ်န့ၣ် ကဟးမၤန့ၢ်အတၢ်ခူသူၣ်လၢ လဲၤထီၣ်သဘါယွၤဂ့ၤ တမ့ၢ်လၢ ခရံာ်မ့ၢ်အိၣ်နၤ သးစီဆှံမ့ၢ်နမၤလၢအလၢအပူၤန့ၣ် တၢ်အိၣ်မူသ့ၣ်တဖၣ်န့ၣ် တအိၣ်လၢၤဘၣ်. သုတသ့ၣ်ညါဘၣ် သုကသိၣ်နၤ သုတဘၣ်တြီ သုဖိမုၣ်ဖိခွါလၢသဘီတယါလၢကဲဒုးကဲထီၣ်ပှၤခရံာ်ဖိဒ်န့ၣ်, လၢကဒိးန့ၢ်ဘၣ်ခရံာ်အဂီၢ်န့ၣ် သုလိၣ်ဘၣ်မိၢ်ပၢ် သုလိၣ်မိၢ်ပဝဲဒၣ်မိၢ်ပၢ်သ့ၣ်တဖၣ်လၢပကဘၣ်တူၢ်လိာ်ကစၢ်ယွၤအသး, ကဘၣ်တူၢ်လိာ်ကစၢ်ယွၤအတၢ်မ့ၢ်တၢ်တီ, ကဘၣ်တူၢ်လိာ်ကစၢ်ယွၤအခ့အပှၤ ကစၢ်ယွၤမၤဃုာ်ဒၣ်တၢ်မၢဖိ ကစၢ်ယွၤမၤဃုာ်ဒၣ်ဒီးဝံလီၤ. သုတတူၢ်လိာ်လၢသုတၢ်အိၣ်မူပူၤန့ၣ် သုလဲၤလၢသုကစၢ်ကျဲန့ၣ်လွဲၢ်လီၤ. ကမၤလီၤ. သုတတူၢ်လိာ်, သုတတူၢ်လိာ်ဘၣ်. ကစၢ်ယွၤအခ့အပှၤတဲတဲဝံၤဘၣ် တဲတဲတဲဝံၤဘၣ် အံၤတခီကွၢ်အံၤ, ခီကွၢ်ဒီး တယံာ်ဘၣ်န့ၣ် ပှၤလၢအတ ready ဘၣ်သ့ၣ်တဖၣ်န့ၣ် ပဘၣ် ready, ပကဘၣ် ready လီၤ. ပကဘၣ်အိၣ်မူဒံးလီၤလၢတၢ်ဖံးတၢ်ညၣ် တၢ်ဖံးတၢ်မၤ. မ့မ့ၢ်အ့ၣ်လိာ်သးညါန့ၣ် လၢ Facebook လၢ breaking news န့ၣ် အ့ၣ်လိာ်သး, ကွၢ်ကွၢ်ပျုၢ်သးသ့ၣ်တဖၣ်နၢ်လၢာ်လံ နကွၢ်ဝဲ ကစၢ်ယွၤပျၢ်လီၤအခ့အပှၤဒီး ဖီၣ်ကစၢ်ယွၤအခ့အပှၤပ့ၤနုာ်လၢထီၣ်ပူၤ, မၤကီမၤခဲလၢဝံစိၤအကန့ၣ် လၢအံၤစိၤခဲအံၤကန့ၣ် အနာ်က့ဒီး ကစၢ်ယွၤတရူးဝဲ, ကစၢ်ယွၤတချုးတရူး ကစၢ်ယွၤမၢပတဲဒီး ကစၢ်ယွၤဒုးထံၣ်ဝဲတၢ်သ့ၣ်တဖၣ်န့ၣ်, ပတဲတကနၣ်ဘၣ်. မ့မ့ၢ်လၢ breaking news ရှဲညါ မ့မ့ၢ်လၢကစၢ်ယွၤအခ့အပှၤတဲနီတစဲးဘၣ်, သုသးန့ၣ် ဆိကမိၣ် စဲးတဲဒံး, ကစၢ်ယွၤမၢဒုးထံၣ်ဘၣ်န့ၣ် ပကတဲအါဒံးအလီၢ်န့ၣ်, ဒုးထံၣ်ဘၣ်, အမ့ၢ်ဘၣ် အခဲအံၤ ပကဘၣ်အိၣ်လၢတ ready ပကဘၣ်အိၣ်မူလၢတၢ်စီတၢ်ဆှံပူၤလီၤ ဒီပုၢ်ဝဲၢ်, နတၢ်ခွဲးတၢ်ယာ်တအိၣ်ခံဘျီဘၣ်, နအိၣ်မူလၢဟီၣ်ခိၣ်ကပျၢၤလီၤ. တၢ်လၢအဘၣ်ယွၤအသးန့ၣ် မၤတဲာ်တဲာ်ဖျုးဖျုး ဂဲၤဆၢထၢၣ်တဲာ်တဲာ်ဖျုးဖျုး လံာ်စီဆှံတဲ ပှၤလၢတကဆှီဘၣ်န့ၣ် တအိၣ်ဘၣ်လၢပှၤတကဆှီဘၣ်လီၤ. ပှၤလၢကဆှီန့ၣ် ကအိၣ်လၢကဆှီလၢမုၢ်တနံၤန့ၣ် နကစၢ်ချံ နကစၢ်ဘၣ်ဝးလီၤ. နတၢ်အိၣ်ဖှိၣ်သရၣ်ကဲနၤန့ၣ်နီတဂၤဘၣ်, နတၢ်ကရၢကရိကဲနၤန့ၣ်, ပှၤလၢကဲနၤယ့ၣ်ၡူးနၤဒီး ယ့ၣ်ၡူးနမ့ၢ်တဆၢတဲာ်လီၤသး, မ့တမ့ၢ် နမ့တမ့ၢ်ဆၢတဲာ်လီၤနတၢ်အိၣ်မူဒီး ယ့ၣ်ၡူးတဲာ်တဲာ်ဖျုးဖျုးလဲၤဒၣ်လၢကစၢ်ယွၤအကျိၤအကျဲဘၣ်န့ၣ် ဒီပုၢ်ဝဲၢ် အဘျုးအဖှိၣ်အိၣ်လၢနၤန့ၣ် အနံၣ်လါတုၤတုၤလၢမုၢ်မဆါတနံၤ ယသ့ၣ်ညါကစၢ်ယ့ၣ်ၡူးခရံာ်အဲၣ်နၤထဲလဲၣ်န့ၣ် သ့ၣ်ညါဟဲက့ၤလၢအအိၣ်, ပီၢ်ယၢ်လီၤက့ၤသုသး, မုၢ်နံၤခံ, သုကမုာ်လၤသးခု သုကပာ်ဖှိၣ်တၢ်လၢမူခိၣ်လၢာ်တဂ့ၤ, ကဲထီၣ်တၢ်ကလီကလီလီၤ မုၢ်မဆါတနံၤညါထံဧါ သုကဘၣ်ပာ်ဖှိၣ်တၢ်လၢထး, သုကဘၣ်မၤလၢကစၢ်ယွၤအသးသမူကထံၣ်ယ့ၣ်ၡူး, သုကဘၣ်မၤသကိးတၢ်လၢတၢ်အဲၣ်တၢ်ကွံ, တၢ်အဲၣ်တၢ်ကွံလီၤ ဒီပုၢ်ဝဲၢ်, တၢ်အဲၣ်တၢ်ကွံလီၤ, ယတဲသု ယတဲသုလၢတၢ်အဲၣ်တၢ်ကွံလီၤ, ယတဲနၤကစၢ်ယွၤအသးဟဲဒိၣ်လီၤ, တမ့ၢ်လၢယနီၢ်ကစၢ် emotion ဘၣ် ယအဲၣ်သုကိးဒံနီၢ်ဂၤဒဲးလီၤ, ယအဲၣ်သုလီၤ. ကစၢ်ယ့ၣ်ၡူးခရံာ်အဲၣ်သုနၢ်ပၢၢ်အီၤ ကစၢ်ယွၤအတၢ်အဲၣ်န့ၣ်, လဲၤဒၣ်လၢယွၤအသးစီဆှံ, လဲၤဒၣ်လၢတၢ်အဲၣ်တၢ်ကွံ, လဲၤဒၣ်လၢတၢ်မ့ၢ်တၢ်တီ, လဲၤဒၣ်လၢတၢ်ဘၣ်ကစၢ်ယွၤအသး, တၢ်ဆၢကတီၢ်တအိၣ်လၢၤနၤ, ပှၤတဘၣ်မၤတံာ်တာ်ခဲမုၢ်ဆ့ၣ်န့ၣ် နတပာ်ဘၣ်. ပကဘၣ်က့ၤစံးဆၢတၢ်. အဃိန့ၣ် ယတအဲၣ်ဒိးလၢသုတဘၣ်တၢ်ကီတၢ်ခဲနီတဂၤဘၣ်. ကစၢ်ယွၤတဘၣ်သးအံၤဘၣ်, လၢသုကအိၣ်ပရၤ သုကကဲဘၣ်မုၣ်ကနီၤနီၢ်စီဆှံလၢမၤပှဲၤသးဒီး မူဒၢသိလၢပှဲၤဒီးသးစီဆှံလီၤ. ဘၣ်လီၤဂာ်မုၣ်ကနီၤလၢအဝဲသၢဂၤလၢအမုၣ်ဒၢသိ, သုမုၣ်ဒၢသိမ့ၢ်ပှဲၤဒီးသး, အဝဲန့ၣ် သုကဲထီၣ်ပှၤခရံာ်ဖိ တဲလံာ်စီဆှံတဲဝဲဒၣ်န့ၣ်, ကကဲထီၣ်ပခိၣ်ချ့အသးလၢပှၤခရံာ်ဖိ ပတဖးလံာ်စီဆှံ, ပတဘါထုကဖၣ်, ပတဟံးတၢ်ဆၢကတီၢ်ဒီးကစၢ်ယွၤကိးမုၢ်နံၤ, ပကမၤပှဲၤပမုၣ်ဒၢသိသးလၢပှဲၤဒီးသးစီဆှံ, ပကမၤလၢပှဲၤဒီးသးစီဆှံဒ်လဲၣ်. မုၢ်တနံၤတၢ်ဂ့ၢ်ကီကအိၣ်ဝဲ, ယတလံၣ်သုဘၣ်. နမ့မ့ၢ်ကဲထီၣ်ပှၤခရံာ်ဖိလၢရ့လိာ်သးဒီးကစၢ်ယွၤတမုာ်ဘၣ်ဒီး, ဖးလံာ်စီဆှံတမုာ်ဘၣ်ဒီး, တၢ်လၢပှၤခရံာ်ဖိန့ၣ် relationship လီၤ. တမ့ၢ်လၢ religion, relationship မ့ၢ်တအိၣ်ဒီးယ့ၣ်ၡူးဘၣ်ဒီး, bye bye လီၤ မုၢ်တနံၤန့ၣ်. တၢ်သးကညီၤပဲတြီမ့ၢ်ပ့ၤတဝံၤလံဒီပုၢ်ဝဲၢ်. ပှၤကဟဲယါလီၤအမဲရကၤန့ၣ် ကစၢ်ယွၤပျဲဧါ. မ့ၢ်ယါလီၤအနူၢ်ဘံၤန့ၣ်ဝံၤလံဧါ. ယလံၣ်သုဘၣ်ကစၢ်ယွၤပျဲဝံၤလံ ယတဲလၢ Facebook န့ၣ်, ယတဲလၢ 2024 ကစၢ်ယွၤပျဲဝံၤလံ. ပှၤလၢအစးဒူၣ်ကဒၢးတၢ်ကဘီယူၤကက့ၤအိၣ်လၢအထံအကီၢ်လၢထံခံထံကွၢ်လီၤ. တုၤတၢ်ခံသၢဒၢးတၢ်ကဘီယူၤမးတချုးဘၣ် တၢ်မၤသးပှၢ်တၢ်ကစၢ်ယွၤပျဲန့ၣ်. နမ့ၢ်အိၣ်လၢအမဲရကၤပူၤဒီး ပကဘၣ် surrender ဒီးကစၢ်ယွၤ ပမ့ၢ်သံဒီး ပက့ၤအိၣ်ဘၣ်ဒီးကစၢ်ယွၤလီၤ. အဝဲန့ၣ် တဘၣ်သူၣ်လီၤသးကွံတၢ်လၢဟီၣ်ခိၣ်အါန့ၣ်လီၤ. တဘၣ်မၤတံာ်တာ်မၤယံာ်မၤနီၢ်သးလၢဟီၣ်ခိၣ်တၢ်ထုးဃၢလၢၤ. သ့ၣ်ညါနလုၢ်တပှ့ၤလၢယ့ၣ်ၡူးအဲၣ်နၤ, ယ့ၣ်ၡူးပှ့ၤနၤဝံၤလံန့ၣ် နမ့ၢ်ချ့လိာ်သးနမၤတၢ်ဒဲးဘးထီဘိဒီး အဝဲန့ၣ် လဲၤတၢ်ဖံးတၢ်ညၣ်ပူၤထီဘိဒီးမၤန့ၣ်, အဝဲန့ၣ်ဒ်ပမၤအိၣ်လိာ်သးဘၣ်ဘၣ်. အၤမ့ၣ်. မ်ကစၢ်ယွၤကဆိၣ်ဂ့ၤနၤတက့ၢ်. အၤမ့ၣ်. တၢ်ဘျုးယွၤဆိၣ်ဂ့ၤကိးဂၤဒဲး.